လၢအဂ့ၤ ဒီပုၢ်ဝဲၢ်သ့ၣ်နီၤ, ဟါလၢအဂ့ၤကိးဂၤဒဲး, တဟါညါအံၤ ယအိၣ်ခိး စီၤကျိၣ်တဲကဟဲခူၣ်ဝံၤဒီးယၤ, အဝဲတခူၣ်ဝဲ, အတချုးဘၣ်မး, အဝဲဘၣ်လၢအပ့ၤဖိလၢတၢ်လိာ်ကွဲခရံာ်အိၣ်ဖျဲၣ်အဃိသတးန့ၣ်, ယဟဲဝဲတဂၤန့ၣ် ကၠီၤစူၤဒီးတီၤဖျါဒ့ ယဆိသးတကံလိဘျဲၣ်ထံထံန့ၣ်လီၤ, ကါကျဲကပၤလီၤ, ဘၣ်ပျံၤဒီးသ့ၣ်ပှၢ်ဖျၢၣ်အံၤ နာ်က့ခီတ့ဒူထီၣ်သး, ဟဲကၠီဒီးဖးပှၢ်တခိၣ်အံၤလီၤ. ဟဲကၠီဒီးဖးပှၢ်တခိၣ်အံၤလီၤ, တလိၣ်ဘၣ်, ဘၣ်ဃုအီၣ်ဃးအီၣ်ဒီးနီၤ, ယကလဲၤဒိးလီၤက့ၤဝံၤတဒုလၢယမါဟဲဒုးန့ၢ်ယၤမုၢ်ကီၢ်န့ၣ်, ယမါဟဲဒုးန့ၢ်ယၤမုၢ်ကီၢ်ဒီး ယကနၣ်ဒီးကွၢ်ဒီး အကဲဝံၤလၢအဒိၣ်တကလုာ်ယဲအဃိသတးန့ၣ်, တလီၤဆီလီၤလးဘၣ်, အဝဲဃုအီၣ်ဘီၣ်မး, အဃိန့ၣ် ယတီကၢ်ညီခိၣ်ဖံး အဝဲဒၣ်ဝံၤဝံၤကပၤခံ တၢ်တီနီၤ, တၢ်တီဃၢမံၤတံၢ်, ယဆိကမိၣ်သးလၢတၢ်တထူၣ်တထီဘၣ်အီၤန့ၣ်ဒုး ယမ့ၢ်ဒိးလီၤဒီး ကဟဲထီၣ်ချ့, မ့မ့ၢ်လၢဝါကျိၣ်ဒီး ယကခူၣ်မး ယကမၢခိးဒိန့ၢ်ယ video ဆိကမိၣ်သးဒီး အဝဲတချုးဘၣ်, အဲၣ်ဒိးဟဲခူၣ်ဝဲက့ၤ တၢ်မ့ၢ်တၢ်တံၢ်တၢ်အိၣ်ယၤန့ၣ်မး, လၢယကခိးဒီးလံ ယကွၢ်လၢယမဲာ်သၣ်ဒီးလံလီၤအီၤက့ၤန့ၣ်, ဘူးကွံာ်လံလီၤ, ဘၣ်ဘျီပလဲၤဟးကျိဖးယံၤဒီး ပတထံၣ်လံဘၣ်, ကဟဲတဘၣ်တီၤဘၣ်အိၣ်က့ၤ ဘၣ်ဘျီပလဲၤဘူးကွံာ်လံဒီးလံ ဘၣ်န့ၣ်တီၤအိၣ်က့ၤနီၤ, ကဲလဲၤကွၢ်တကိးဒီပုၢ်ဝဲၢ်သ့ၣ်လၢတၢ်ဖီလာ်တစဲးဖိနီၤ, ဟဲဒုးန့ၢ်ဒီပုၢ်ဝဲၢ်လၢကျဲလဲၤလီၤတစဲးဖိ လဲၤလီၤဒီပုၢ်ဝဲၢ်စဲးဖိဝဲကါကျဲကပၤလီၤ, ပှၤမုၢ်ပှၢ် အဝဲဒၣ်ဟဲဃုအီၣ် ဘီၣ်သီဃဲၤနီၤ, ပှၤကိးဘီၣ်သီဃဲၤ, သီဃဲၤတဒူၣ်, ဝံၤမးသီဃဲၤဒူၣ်နီၤ, ထံဆၢက့ၤမးနဖီ, ဒီးကသူထံခါအံၤ အဝဲထီၣ်က့ၤလၢအယိအယါလီၤ တၢ်ယီၤခါန့ၣ်ကွၢ်, ယမါဟဲမၤအီၣ်ဝဲသဲးအီၣ်ဝဲလီၢ်, အဝဲဒၣ် နသံသိဒီးမူကတိၢ်ဝံၣ်တပှၢ်, တိခိၣ်တသ့ၣ်ညါအီၣ်သံသိယဲဒီပုၢ်ဝဲၢ်လၢမ့ၢ်မံၤခံ, တစဲးန့ၣ်အီၣ်သံသိဝံၤယၤလဲၤလၢပှၢ်ပူၤဒီး, သ့ၣ်ညါယကဲထီၣ်က့ၤတၢ်အီၣ်တခါလၢတလိၣ်မၤမံဘၣ်, ကွၢ်ပှၤမုၢ်ပှၢ်ဃုအီၣ်ဘီၣ်, ဟဲကျီဘီၣ်ခါ, အဝဲအီၣ်လီၤကိၢ်ဝဲတၢ်နုၢ်ထံဧါနီၤ, မုၢ်ကီၢ်သ့ၣ်သးအိၣ်ဖဲတခိၣ်လီၤ တၢ်လီၢ်အီၣ်ဝဲမုၢ်မုၢ်နီၢ်နီၢ်လီၤ, နယကလဲၤဒိးဆိလၢဝံၤတဒၢ ဝံၤတဒၢန့ၣ် ယဘူးချေဝါပူၤမုၢ်ကီၢ်စဲးဖိဒီး, ယကကွၢ်ပၠးထီၣ်ချ့တချ့လီၤ, ထီၣ်မ့ၢ်တချ့ဘၣ်မၤတမံၤ, ထီၣ်မ့ၢ်တချ့ဒီးဘၣ်ထုးထီၣ်လၢဖုတၢ်အူလီၤဘၣ်ဒီး, ဟဲတဂၤဒ်အံၤ, ဒိတၢ်ဂီၤအဲၣ်ကျၢၤသး, ပမုၢ်ကီၢ်သ့ၣ်ညါက့ၤဘၣ်နီတမံၤဘၣ် တဟါညါက့ၤအိၣ်ဖျဲၣ်လၢမၢလၢမူခံနီၤ, ယကနၣ်မုၢ်လီၤန့ၣ် ယတက့ၢ်လီၤ, ဘၣ်လဲၤမၤလၤကပီၤဒီးခရံာ်အိၣ်ဖျဲၣ်လၢမၢလၢမူခံတထံၣ်လီၤ. ချၢၣ်သၣ်မံရၤ ဒီပုၢ်ဝဲၢ်သ့ၣ်ထံၣ်ညါ, ကလဲၤမံခးအီၣ်ဝဲချၢၣ်သၣ်ဒီး မူဒါလၢတမ့ၢ်က့ဘၣ်မး, တၢ်လၢတၢ်ဟ့ၣ်လၤဟ့ၣ်ကပီၤခရံာ်အိၣ်ဖျဲၣ်ဒီးမ့ၢ်တၢ်လၢအလိၣ်ဒိၣ်ဖးဒိၣ်ဖးလံလီၤ ဒီပုၢ်ဝဲၢ်သ့ၣ်, ယကတၢ်တ့ဝဲ ယကအိၣ်ခိၣ်ဖံးအံၤဒီး ယကလဲၤလီၤဒီး အူတဒၢ, ယကမၤလၢလီၤ ဒိၣ်တဂၤဒီး ဟဲအဟးဝံၤယၤ မုၢ်က့ၣ်မုၢ်ကူဒီး ပီၢ်ယၤလီၤ အကျဲတဘၣ်လၢၤလဲၣ်နၤ, ဘၣ်ဒီးကမၤဝဲလၢတၢ်တဆူးယဲၢ်ကွဲ, ဟးက့ၤထီၣ်ဟးကထီၣ်ကယၤတဘိဒၣ်, အိၣ် သ့ၣ်ခံဘျးပၠးကိာ်ဘိဒီးဖဲန့ၣ်လီၤဆီ, သီဃဲကျါ, တၢ်လၢဝံၤန့ၣ် ဝဲအီၣ်သီဃဲခိၣ်ဃဲမဲခိၣ်နီၤ တဘျီဒီးခီဘၣ်ခီန့ၣ် အီၣ်ဝဲကျုၢ်, မၤယလဲၤလၢ ခရံာ်အိၣ်ဖျဲၣ်လၢထံလီၤပၢၤခံန့ၣ် ဒီပုၢ်ဝဲၢ်သ့ၣ်နီၤ, ဟးက့ၤဒီးဝဲအ့ၣ်ဝၣ်သီၣ်ဃီၤဃီၤဃီၤဖးဒိၣ်တဒုဖဲကျဲကပၤ, ဟးက့ၤထီၣ်ဒီးစဲးကဲး, သၢဂၤတန့ၢ်ဘၣ်ဒီးစံၣ်လီၤစှၤဖဲ, ယဟးက့ၤထီၣ်အိၣ်ခိးဝဲသ့ၣ်လၢတၢ်လူၢ်ခိၣ်ဒီး, ခီန့ၣ်အ့ၣ်တၢ်တဘျီ, မ့မ့ၢ်ဘၣ်အိၣ်ဘူးဟံၣ်ဒီး, ယမ့ၢ်ကၠီဒီးဃဲဒီး, အီၣ်ဘၣ်, မၤဒီးနီၢ်ကၠီပီၤတဘိန့ၣ်, ဖးထီၣ်လၢနဝဲက့ၤလီၤ, စံၣ်ဝဲချုးဘၣ်နအီၣ်ဘၣ်လီၤ. OK နီၤ လဲၤမ့ၢ်တုၤလၢ, ဒီးဝံၤန့ၣ်ကလဲၤဟဲဒုးန့ၢ်ဒီပုၢ်ဝဲၢ်လၢဝံၤဝံၤသ့ၣ်တဖၣ်နီၤ. တုၤန့ၣ်နီၤ ဒီပုၢ်ဝဲၢ်သ့ၣ်, အပှၤ, ဆီၣ်ထီၣ်ကးဝဲန့ၣ်ကွၢ်, ယခွဲးဖျိမုၢ်ကီၢ်ဟဲလီၤ ဆီၣ်ထီၣ်ဝဲခါလီၤ အဝဲထီၣ်ချ့, ထီၣ်ချ့ ယကဒိးမုၢ်နီၢ်ထံၣ်ဒီး ဒီပုၢ်ဝဲၢ်နီၤ, ယဟဲဝါထီၣ်မုၢ်ကီၢ်ဝါဟိပူၤဝဲဆီၣ်ထီၣ်ကးကးလီၤ, OK လီၤဝဲန့ၣ်, အဝဲဒၣ်ယကခိးလံခဲကီးလၢတၢ်ကပၤလံန့ၣ် အီၣ်ယၤသၣ် မတၤလဲၤတၢ်သၣ်အိၣ်တဘျုးကညါနီၤ. ယကဒိးလီၤဝံၤဘျီဒီး မ့ၢ်ဘၣ်တဘၣ်ကလဲၣ်ကလီၤ, ယကဒိးဒီးဒံးခါမး နီၢ်ကီၢ်ဝါကျိၣ်မ့ၢ်ချုးန့ၣ် ပတဲလၢပကခူၣ်မး, ပခူၣ်ပျးဝဲနီတဒု န့ၣ် အဝဲဒီးတချုးဘၣ်ဒီး OK တတဂၤလၢတၢ်လိၣ်တၢ်ထါနီၤ ဘၣ်ကွၢ်ထွဲဒံၣ်ဖိ, ဖိလံၤလၢအိၣ်လၢ border ခိးလၢဒိးဝံၤမး ဟဲဒုးန့ၢ်ဒီးပှဲၤထံၣ်တနီၤ ဝဲဒီပုၢ်ဝဲၢ်ဝံၤလၢဆီၣ်တံၢ်တၢ်မုၢ်န့ၣ် နဘၣ်ဆဲးတံၢ်ဒီး တ့ၢ်တစဲးဖိနီၤ, အဝဲထီၣ်တၢ်နၢဘၣ်န့ၣ်, အဝဲအ့ၣ်ဝဲယါခီယါခီ ဝဲဟဲဃီၤလံလီၤ, ကဆီၣ်တံၢ်အဂီၢ်န့ၣ်, ဟဲသူၣ်ထီၣ်ခိၣ်ဝံၤမး, အဝဲနီၤဒီးသ့ၣ်ဒ့ဘၣ်ဒံးဧါနီၤ, ဘၣ်ကူၣ်မ့ၢ်လၢညီလီၤ ဒီပုၢ်ဝဲၢ်သ့ၣ်, ယဒိးလီၤဝံၤ ယကဘၣ်လဲၤခိးကရီလံလီၤနီၤ, OK, မ့ၢ်တုၤလၢက့ၤကွၢ်က့ၤဒုးန့ၢ်ဒီပုၢ်ဝဲၢ်ထံၣ်ဒီး နၤလၢဂ့ၤနီၤ ဒီပုၢ်ဝဲၢ်ကိးဂၤဒဲး, ဟဲကွၢ်က့ၤယဝံၤ ခဲမုၢ်ဆ့ၣ်မုၢ်အိၣ်ဘှံးန့ၣ်, ဆိကမိၣ်လၢကလဲၤဘါတၢ်လၢ အဝဲဒၣ်မဲၢ်တရံးထံဝါမီၤပၢၤခိၣ်နီၤ လၢသုးက့နွံ, ဘၣ်တၢ်ကွဲးမုာ်ပှၤ, ဒီးယဟဲဒီးယဖိခွါနီၤ ကလဲၤကွၢ်က့ၤ, မုၢ်ကီၢ်န့ၣ် ယကွၢ်တဘၣ်ဘၣ် အမ့ၢ်မၤသ့ၣ်နၢ်န့ၣ်တလိၣ်ဘၣ်, ယကအူလၢ တၢ်အူလၢခံပူၤကိၢ်ဟ့န့ၣ်, အမ့ၢ်တဘၣ်ဒံးထးဘၣ်န့ၣ် အဒွးဘၣ်ဘၣ်. ဒီးဒီပုၢ်ဝဲၢ်သ့ၣ် ယခးလံခံထံၣ်ညါတဘၣ်ဘၣ် ယကျိခိၣ်အံၤ, အဝဲခးအါတလၢဝဲဘျးအ့ၣ် ဘျးအ့ၣ်ထီၣ်ထီၣ်နီၤ, ဘၣ်က့ၤကသ့ကဆှီက့ၤအပူၤမူနီၢ်ဝံၤမး, ကဲပကလဲၤကွၢ်ကွၢ်မ့ၢ်အဘၣ်အတဘၣ်နီၤ ပလဲၤလၢကျဲမ့ၢ်ပကထံၣ် အယုၢ်တဒုယၤ, နီၢ်ကီၢ်ယုၢ်ခိၣ်အီၣ်တၢ်လီၢ်ကျဲကပၤလဲၤလဲၤလီၤ ဒီပုၢ်ဒီဝဲၢ်နီၤ ဘၣ်ဆၣ်သနာ်က့န့ၣ်, ဝဲပလဲၤလၢယံၤန့ၣ်, ပတထံၣ်လံဘၣ်, လံယထံၣ်ဒီးထိၣ်ဂံၢ်ဘ့ၣ်ခးတချုးဘၣ် ဝဲယိၣ်ဃီၤလၢဝါဘၣ်, ယကပာ်တရံးဒီးတဟါဒီး ခီတလၢ မုၢ်ခီၣ်ထံးပူၤမးနီၤ, OK နီၤ, လဲၤကွၢ်တကိး, မ့ၢ်ဘၣ်တဘၣ် ကဲဒီပုၢ်ဝဲၢ်ဟဲတုၤလံနီၤ, ပှၤထိၣ်ဂံၢ်တဒူၣ်ဒီး လံၣ်ဒီးယကဘၣ်မၤတဟါဒံးတၢ်, တတဲသီၣ်တဲသဲဘၣ်ပှၤဂၤဘၣ်, ယဟဲကွၢ်ကွၢ်ယဝံၤတဒၢခါ နၣ်ရံၣ်ပှဲၤနၣ်ရံၣ်လဲၣ်, အဝဲလ့န့ၢ်ဝဲပပာ်နၣ်ရံၣ် တဲတုၤလၢဝံၤခီၣ်ထံးလံနီၤ, လ့ဘၣ်ဆူ, နၣ်ရံၣ်တဖျၢၣ်ဒီးကီၢ်ကတုၤ, လ့ဘၣ်ရံၣ်, ဘိတုၤ 9 နၣ်ရံၣ်လံနီၤ, ကကွၢ်ပျးလံ, မၤနၢ်လိၤမ့ၢ်အဲၣ်ဒိးတၢ်ဆူၣ်တၢ်ကိၤလဲၣ် သ့ၣ်ညါဘၣ်နီၤ, တၢ်ဖီၣ်ဝဲ တၢ်ဖီၣ်ဝဲဝံၤယၤဒၣ်ကြၢးမးလၢအဘၣ်မးနီၤ, တလၢဆီၣ်ထီၣ်ဝံၤလၢမးမဲာ်, ကြၢးဘၣ်လၢ ဆီၣ်ထီၣ်ဝံၤ, ခိးပပာ်ကွၢ်လံဝဲ ဆီၣ်တံၢ်ထီၣ်ဝဲနီၤ, မၤဝဲကဲခီအံၤ ဒိပပာ်လံ ဖီၣ်န့ၢ် camera မ့ၢ်တဘၢလဲၣ် မ့ၢ်မ့ၢ်ဃါတံၢ်, ခဲမုၢ်ဆ့ၣ်ဒံး, ပကမၤနၤလၢနခံပူၤကိးအူဒံး, မ့ၢ်ဒၣ်အဲၣ်ဒိးမၤ သံနၤလၢမုၢ်ခီၣ်ထံးန့ၣ်ဘၣ်ဒီး အဲၣ်ဒိးမၤသံနၤလၢမုၢ်ခီၣ်ထံးန့ၣ်ဘၣ်ဒီး, ဒိမ့ၢ်, တၢ်, အတမ့ၢ်ကွၢ်, ဆီၣ်တံၢ်ထီၣ်ဝဲ, ဆီၣ်တံၢ်ထီၣ်ဝဲ OK လီၤ, ဘၣ်ဒီးပဆီၣ်သံမံၤထီၣ်ဝဲန့ၣ်, ကွၢ်ဒီပုၢ်ဝဲၢ်နီၤ, ယဆိကမိၣ်န့ၣ် ပဖျါယၤလိာ် ယဆိကမိၣ်န့ၣ် အဝဲတဘၣ်ဘၣ်မး, ဖီၣ်ဒၣ်, မ့ၢ်ဘၣ်လံအဝဲတဒုဟဲသံးထီၣ်ဘၣ် မ့ၢ်အိၣ်ခံဒုဒုကန့ၣ်, မ့ၢ်တဒုဒု ယကူၣ်ကဒါ, ယကဒိးကဒါလၢကါဃၢၤတဝံၤ, တၢ်တဝံၤတမၤနၤဘၣ်, မ့ၢ်နတဘၢလဲၣ် မ့ၢ်ဆီၣ်ထီၣ်ဝဲကၢန့ၣ် ဒံးထးဟီဒုးဝံစှၤတန့ၢ်ဘၣ်မးလၢဝဲ, မ့ၢ်ဒံးထးန့ၣ်အိၣ်လံ ถ่ายแล้วก็มองกล้องด้วยสิลูก ลูกถ่ายเป็นไม่เป็นนะ ลูกก็ต้องดูกล้อง ดูกล้อง ဒံးထးန့ၣ်အိၣ်လံ, ယၤ, အဝဲဆီၣ်တံၢ်ထီၣ်ဝဲနကွၢ်, အတၢ်တဝံစှၤဘၣ်နၤ ဒီပုၢ်ဝဲၢ်ဧၢနီၤ, တၢ်တံၢ်တလိၣ်အိၣ်ဒံးလီၤ, အိၣ်ညါ, မၤလီၤဝဲ မၤလီၤဝဲပၢ်တၢ်, ပှၤဝဲ အအဲၣ်ဒိးတၢ်ဆူၣ်တၢ်ကိၤ, အတအဲၣ်တၢ်မုာ်ဘၣ်, တဒၢအုၣ်နၢဒံး, ကိၢ်ဒံး, တခူၣ်ဘၣ်ဘၣ်, ဟဲဒိန့ၢ်ကယၤလၢထံၣ်လီၤ, တမၤလီၤတ့ၢ်လၢဝံဖးဒိၣ်ဒံး, မ့ၢ်ကတဘၢဘၢခီန့ၣ်ညါပၢ်တၢ်, တၢ်ကပၢၢ်ဂၤလၢမူဆိတၢ်အူခံပူၤဟဲလံ. တၢ်ခံဘၢၣ်အလီၤန့ၣ်, ဘုဆိလဲဆူဒီး, မ့ၢ်တဘၢၣ်န့ၣ်ဝံၤ, ဝဲဝံၤလၢက့ၣ်လီၤဝဲ, လၢက့ၣ်လီၤ ယတကိးဝါကျိၣ်န့ၣ်လီၤ, ဝံၤက့ၣ်လၢယၤန့ၣ် ဘၣ်မၤညီယဲ တၢ်တဝံၤ, မ့ၢ်ဝဲယအီၣ်နၤဘၣ်အံၤ, မ့ၢ်လၢက့ၣ်ယၤန့ၣ်, ယကၠီပှၤအီၣ်နၤဘၣ်လၢထး, တလိၣ်ဟဲမၤကလံကၠီပှၤနီတစဲးလံ. တဘၢဘၢ, ဟ့ၣ်ဘၣ်တၢ်မံလဲၤတဆိဒၣ်, ကဲ ဒီပုၢ်ဝဲၢ်သ့ၣ်နီၤ, ပှၤတဒုယဒီးတလဲလၢပူၤလၢသီဆူ အဲၣ်တၢ်စုဆူၣ်ခီၣ်တကး, တဲတၢ်မုာ်မုာ်တက, အဝဲ တၢ်သူၣ်လီၤသးလီၤတၢ် ဟ့ၣ်လီၤသးလၢတၢ်အီၣ်တၢ်အီလၢပဂီၢ်တအိၣ်ဘၣ်ပှၤ, ပှၤဆှါမိၢ်ဃဲနၤ ဒီပုၢ်ဝဲၢ်သ့ၣ်နီၤ, ပှၤဆှါတလၢဆှါမိၢ်ဃဲ, ပမၤနၤလၢ နအိၣ်တသ့တဘၣ်ဘၣ်, နတဟဲထီၣ်ဘၣ်နအိၣ်တသ့ဘၣ်, မၤတထံၣ်, မၤဒၣ်ဝဲဒီးအကၠီဒံၣ်နိထံၣ်, တၢ်မ့ၢ်ဒၣ်ပကမၤလၢတၢ်အူဖးဒိၣ်ဘၣ်, မ့ၢ်မၤလၢတၢ်အူဖးဒိၣ် နဘၣ်ဒိဃုာ်ဒီးဆၣ်ဖိကီၢ်ဖိလၢ အိၣ်ဂ့ၤတၢ်ဃိတၢ်ဃၢၤ ထိၣ်ဖိလံၣ်ဖိယုၢ်ဖိ, ပလီကီအီၣ်ထဲနၤလီၤ, ဘၣ်မနုၤလဲၣ် နအ့ၣ်ခါဝံၣ်, တဖီဒီး အီၣ်ဃူဒီး အီၣ်တမီၣ်လီၤမ့ၤ ခံမီလီၤမ့ၤယါန့ၣ်မးနီၤ, မ့ၢ်ပတမၤကီမၤခဲနၤဘၣ် လီၢ်ခၢၣ်နမၤယၤကဲကဲန့ၣ်, ယဝဲ ไม่เป็นไร ပဝဲ don't worry, don't worry, no problem သ့ၣ်ညါဘၣ်, တိၢ်နီၣ်ဂ့ၤနီၤ ပှၤတဲ, ပှၤ အူဒၣ်အူလိာ်ကွဲတဖျၢၣ် တၢ်အူလိာ်ကွဲဘၣ်, ဘၣ်တိၢ်နီၣ်, အူလၢ အိၣ်ဝဲတသ့ဘၣ်န့ၣ် ကမၤလၢစုတိၤတဲာ်ဖျါတဘိဝဲ အိၣ်ဝဲတသ့ဘၣ်, လီၢ်ခီန့ၣ် ယမ့ၢ်မၤယဲန့ၣ် ဒီပုၢ်ဒီဝဲၢ်နီၤ တနၣ်ရံၣ်န့ၣ် ဟဲထီၣ်ဘၣ်အိၣ်ဝဲတက့ၢ်ဘၣ်, မ့ၢ်လၢခံကးကီန့ၣ် တၢ်မ့ၢ်ယတဲဘၣ်ဒီပုၢ်ဒီဝဲၢ်တမုာ်ဘၣ်မး, မ့ၢ်တဲန့ၣ် ဟဲကီမ့ၢ်အတဂ့ၤဘၣ်န့ၣ် နီၢ်ကီၢ်န့ၣ် ဘၣ်သးတဲဘၣ်ဒီပုၢ်ဒီဝဲၢ်ယံၤနီၤ, တဲတမုာ်ဘၣ်, တနၣ်ရံၣ်လီၤဒီပုၢ်ဝဲၢ်, အအံၤန့ၣ် 9 နၣ်ရံၣ်နီၢ်ကီၢ် နၣ်ရံၣ် 10 ယဟဲကွၢ်န့ၣ် အအိၣ်ဝဲတသ့ဘၣ်, အမ့ၢ်ယတမၤကြီယဘၣ်တၢ်, နဃုအီၣ်မုာ်မုာ်, အဝဲနၢ်တလိၤဒီး, ဘၣ်မၤတၢ်ဆူၣ်ခီၣ်တကးတံာ်ဖိဘၣ်ဒီး Okay, ဝံၤလံဒီပုၢ်ဝဲၢ်နီၤ, မ့ၢ်လၢကမၤကပ့ၢ်ဘၣ်, Okay နီၤ, ဟဲဒီးယဖိခွါမၤယဖိခွါကဲန့ၢ်ယ camera န့ၣ်, နာ်က့ခီအဘၣ်န့ၣ် အဘၣ်လီၤတံၢ်လံနီၤ ယတဲ ဟဲကွၢ်ကကွၢ်တဝီဒီး ခးလံာ်ဒီးခးလံာ်တအီၣ်ဘၣ်ဘၣ်, ကလဲၤကလီၤဒီး စံးဘျုးစံးဖှိၣ်ဒီပုၢ်ဝဲၢ်ကိးဒံကိးဂၤဒဲးနီၤ, လၢဟ့ၣ်ဂံၢ်ဘါပှၤလၢတၢ်ကွၢ် YouTube channel သ့ၣ်တဖၣ်, အဝဲယကကတီၤထီၣ်က့ၤယကျိ မူမူနီၢ်နီၢ်မး တၢ်တလိၣ်ကျဲဃၢၤလီၤ လံာ်အိၣ်ရၤမး အိၣ်ဒီးထိၣ်ဂံၢ်တဒူၣ်, ပှၤ, ယဆိကမိၣ်လၢတကီၢ်ယၤဒီး လံာ်ဂံၢ်န့ၣ် ကိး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  ဝဲတဒုကွံာ်ကွံာ်ကွံာ် လဲၤဃီမ့ၢ်ဝဲလၢထိၣ်ဂံၢ်တဒူၣ်ယိၤဃီယၤလၢထံဝါလၢန့ၣ်တပၤန့ၣ်, ယကပာ်တရံးတနံၤလီၤနီၤ, တဲသီၣ်တဲသဲန့ၣ် ဃီပှၤကသ့ၣ်ညါဝဲ, ပှၤကဟဲအီၣ်စၢၤပှၤမး, နီၢ်ကီၢ်ပှၤအီၣ်စၢၤပှၤဒုးပတတဲအါဘၣ်နီၤ, အမ့ၢ်ဒၣ်ပအဲၣ်ဒိးန့ၢ်အီၤလၢပကစၢ်စူၤယံၤနီၤ, OK နီၤ, တၢ်ဘျုးဒိၣ်မး စံးဘျုးစံးဖှိၣ်ဒီပုၢ်ဒီဝဲၢ်, အဝဲမ့ၢ်န့ၢ်စဲဃဲသၢပျၢၤန့ၣ် ယကမၤအါထီၣ် video ဖဲန့ၣ်တခါဒီး ယကဒုးထံၣ်ဒီပုၢ်ဒီဝဲၢ်နီၤ, ပလဲၤကြၢးအိၣ်ဖျဲၣ်ဟးက့ၤလံနီၤ ဒီးယဖိခွါ အဃိန့ၣ် ပဟဲကွၢ်စူၣ်တဘျး ဆိကမိၣ်သးလိကီးန့ၣ် ပကဘၣ်လဲၤဘူၣ်ထီၣ်ဘါယွၤလၢတၢ်လီၢ်တၢ်ဃၢၤအဃိသတးန့ၣ် ပကဟဲကွၢ်ဆိအီၤ တဘၣ်ဝဲဘၣ်န့ၣ်န့ၣ် ဝံၤက့ၣ်နါ ဝံၤက့ၣ်နါနဘၣ်မၤကၢအံၤဒီပုၢ်ဝဲၢ်, ဒ်သိးယမၤမကီၢ်န့ၣ် မ့ၢ်အဲၣ်ဒိးသ့ၣ်ညါနီၢ်ကီၢ် comment နီၤလီၤ, နတၢ်အူလၢ နအူလၢအိၣ်ဝဲတသ့ဘၣ်တဖျၢၣ်န့ၣ် ကဘၣ်ဟဲထီၣ်န့ၣ် ဘၣ်အူဒ်လဲၣ်ကၠီဒ်နိန့ၣ် အဝဲန့ၣ် ယကတဲဘၣ်ဒီပုၢ်ဝဲၢ်က့ၤနီၤ, OK နီၤ ပှဲၤဒီးတၢ်ယူးယီၣ်ပာ်ကဲအါဘၣ်ဒီပုၢ်ဝဲၢ်ကွဲးဒ်န့ၣ်လီၤ တၢ်ဘျုး.